လၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးမ့ၢ်နီၤ, တဝီအံၤ လၢယအိၣ်တပၤဒုးမ့ၢ်ဝဲဒၣ်ကီၢ်အမဲရကၤဒုးပသ့ၣ်ညါလၢ လါအ့ဖြ့ၣ် 24 သီ 2026 နံၣ်အနံၤမ့ၢ်နီၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢအဲၣ်ဒိးတဲပၠးဒီပုၢ်ဒီဝဲၢ်အီၤဒုန့ၣ် ဘၣ်ထွဲဘၣ်ဃးဝဲဒၣ်လၢတၢ်ဒုးကစီၣ်တခါ တလၢက့ၤသးတၢ်ဆၢကတီၢ်ဒုးကဲထီၣ်သးတသီလံမ့ၢ်နီၤ, ဒီးတၢ်ဂ့ၢ်တၢ်ကျိၤအီၤဒုန့ၣ် ဘၣ်ထွဲဘၣ်ဃးဝဲဒၣ်လၢ KNLA ဒီး KNDO ဒီးကိးဝဲဒၣ်လၢ KNLA KNDO ပၣ်ဃုာ်စ့ၢ်ကီးဝဲဒၣ်ဒီး KNDF မ့ၢ်နီၤ, ခီပညီန့ၣ် အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဂၢၤသးကရၢဒီးကရံၣ်နံၤ အဝဲတၢ်ထူၣ်ဖျဲးသုးမုၢ်ဒိၣ်မ့ၢ်နီၤ, အဝဲသ့ၣ်သုးပာ်ဖှိၣ်တဖၣ်ထီၣ်ခးဝဲဒၣ်သုးမီၤစိရိၤအသုးကလၢၤ အဝဲ နေပြည်တော် ကကင်း သုးကလၢၤတဖျၢၣ်မ့ၢ်နီၤ, လၢအအိၣ်ဆီလီၤအသးလၢ ကိးဒၣ်လၢလဲၣ်ဝ့သုးကလၢၤန့ၣ် ဘၣ်တၢ်ထီၣ်မၤန့ၢ်ဖဲန့ၣ်, ဒီးတၢ်ဒုးဘျီဝဲန့ၣ် ပသ့ၣ်ညါလၢသုးမီၤစိရိၤ ပှၤတီခိၣ်ရိၣ်မဲဒၣ်အသုးခိၣ် ဒီးအမံၤဝဲဒၣ် ကိးဒၣ်လၢ ထွန်းထွန်းဝင်းနီၤ, ထွန်းထွန်းလင်းန့ၣ် သံဝဲဒၣ်ဖဲတၢ်ဒုးဖဲန့ၣ်မ့ၢ်နီၤ, တၢ်ဂ့ၢ်တၢ်ကျိၤတခါဝဲန့ၣ် ဒီးတၢ်ကစီၣ်ခံခါတခါန့ၣ် တဲသကိးဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢ အဝဲလၢသုးက့နွံဟီၣ်ကဝီၤပူၤမ့ၢ်နီၤ, KNU KNLA သုးက့နီၣ်ဂံၢ်နွံပူၤ သုးဖိလၢလဲၤတၢ်မဲာ်ညါဟဲက့ၤသ့ၣ်တဖၣ်န့ၣ် ဟီၣ်ကဝီၤကညီကမျၢၢ်သ့ၣ်တဖၣ်မၤလၤကပီၤဝဲဒၣ်သုးမုၢ်သံၣ်ဘိသ့ၣ်တဖၣ်နီၤ, တၢ်ဂ့ၢ်တဖၣ်န့ၣ်လီၤ. ဒီး အဝဲတၢ်ဂ့ၢ်တၢ်ကျိၤတၢ်ကစီၣ်တဝီညါဒုးအိၣ်ဒၣ်ခံပတီၢ်လီၤ ဒီပုၢ်ဒီဝဲၢ်မ့ၢ်နီၤ, ဒီးတၢ်ဂ့ၢ်တၢ်ကျိၤဘၣ်ဃးလၢတၢ်လဲၤခးဝဲဒၣ် အဝဲလဲၤဝ့သုးကလၢၤတခါအံၤမ့ၢ်နီၤ, လဲၤဝ့သုးကလၢၤတခါအံၤမ့ၢ်နီၤ, နာ်က့မ့ၢ်ကွၢ်လၢကညီတၢ်ကစီၣ်တၢ်ကွဲးဒုး ကွဲးဝဲခိၣ်တကုာ်ခံတကုာ်တလီၤတံၢ်ဘၣ်မ့ၢ်နီၤ, ဒီးယနုာ်လီၤဖးကွၢ်လၢခ့သ့ၣ်အတၢ်ဂ့ၢ်တၢ်ကျိၤ ဒီးကွဲးဝဲဒၣ်ဖဲန့ၣ် တၢ်ဂ့ၢ်န့ၣ်လီၤတံၢ်တကဲးမ့ၢ်နီၤ, အဃိတၢ်တဲပၠးဒီပုၢ်ဒီဝဲၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤမ့ၢ်နီၤ, KNLA, KNDO ဒီး KNDF သုးပာ်ဖှိၣ် ထီၣ်ဒုးဟံးန့ၢ်ကွံာ်ဝဲဒၣ်သုးမီၤစိရိၤ သုးအဝဲဒၣ်ခီၣ်ချ့သုးရ့ၣ် 411, ခီၣ်ချ့သုးရ့ၣ် 411 ခမရ 411 မ့ၢ်နီၤ, 11 စုတီၤဖီလာ် လဲၣ်ဝ့ကက့သုးကလၢၤန့ၣ်လီၤ. အဝဲန့ၣ်ရှဲရှဲဝဲလီၤ အဝဲဖျါရှဲတကဲးမ့ၢ်နီၤ, တၢ်ဂ့ၢ်တၢ်ကျိၤန့ၣ်ဒ်အံၤ သုးမီၤစိရိၤ အဝ့ၢ်ခိၣ် နေပြည်တော် ဒီးဟီၣ်ကဝီၤဖဲန့ၣ် အိၣ်စ့ၢ်ကီးဒီးသုးမီၤစိရိၤသုးဝဲၤလီၢ်ခိၣ်သ့ၣ်န့ၣ် ဖဲ နေပြည်တော် ကိးဒၣ်လၢ လဲၣ်ဝ့အကီၢ်ဆၣ်မ့ၢ်နီၤ, လဲၣ်ဝ့အကီၢ်ဆၣ် ဒီးဖဲန့ၣ် အိၣ်စ့ၢ်ကီးဝဲဒၣ်ဒီးကိးဒၣ်လၢ အောင်ချမ်းသာ သဝီမ့ၢ်နီၤ, မ့ၢ်တဲန့ၣ် အောင်ချမ်းသာ အဝဲသုးကလၢၤသ့ၣ်သ့ၣ်လီၤ. အောင်ချမ်းသာ သဝီသီတဖျၢၣ် အိၣ်ဝဲဒၣ်လၢလဲၣ်ဝ့အကီၢ်ဆၣ်ပူၤ, အောင်ချမ်းသာ သဝီသီအပူၤန့ၣ် ဖဲသီခါဖၠၣ်ကရၢၢ်ပူၤဖဲန့ၣ်န့ၣ် သုးမီၤစိရိၤ ခီၣ်ချ့သုးရ့ၣ်လၢအမ့ၢ်ဝဲ ခမရ 411 ဆီလီၤဝဲအသုးလၢသီခါဖၠၣ်ကရၢၢ်ပူၤဖဲန့ၣ်န့ၣ်လီၤ. ဒီးအိၣ်စ့ၢ်ကီးဝဲဘူးဝဲဒၣ်ဒီး ဘံလၢမ့ၣ် company တဖျၢၣ် ကိးဒၣ်လၢ Mix Myanmar Limited အခီၣ်ထံးဖဲန့ၣ်စ့ၢ်ကီးလီၤ. ဒီးမီၤစိရိၤသုးသ့ၣ်တဖၣ်န့ၣ် အိၣ်ဆီလီၤဝဲအသးတၢ်လီၢ်ခံတီၤန့ၣ်လီၤ. တၢ်လီၢ်တၢ်မဲာ်ညါတတီၤန့ၣ် အိၣ်ဝဲဒၣ်လၢဖၠၣ်ကရၢၢ်ပူၤ, ဒီးဆီလီၤဝဲသုးကလၢၤဖဲန့ၣ်စ့ၢ်ကီး, ဒီးအိၣ်ဆီလီၤအသးစ့ၢ်ကီးလၢ Mix Myanmar Limited အဝဲအတၢ်သူၣ်ထီၣ်အပူၤစ့ၢ်ကီး အိၣ်ဝဲဒၣ်ကရၢၢ်ပူၤအိၣ်စ့ၢ်ကီးန့ၣ်လီၤ တဲဝဲဒၣ်. ဒီးတဲဝဲဒၣ်မ့ၢ်နီၤ တၢ်ဂ့ၢ်ဒ်အံၤ ဖဲတၢ်ဒုးကဲထီၣ်အခါ ဘၣ်တၢ်ထီၣ်ခးဝဲဝံၤန့ၣ် တၢ်သ့ၣ်ညါဝဲလၢသုးမီၤစိရိၤ အသုးခိၣ်ကိးဒၣ်လၢအမံၤလၢ ဗိုလ်မှူး ထွန်းထွန်းလင်း သံဝဲဒၣ်ဒီး သံတီၢ်ဝဲဒၣ်ဒီးအပှၤဂၤ 10 ဘၣ်တၢ်မၤန့ၢ်ဃုာ်ဝဲဒၣ်ဒီးကျိလွံၢ်ခိၣ်န့ၣ်လီၤ. တၢ်ဂ့ၢ်အံၤ KNU တီအူကီၢ်ရ့ၣ် ဒီၣ်ဖးခိၣ်ကီၢ်ဆၣ် KNLA သုးက့နီၣ်ဂံၢ်ခံ သၣ်ဒီး ကလံၤစိး တၢ်ပၢၢ်ဆၢသုးပာ်ဖှိၣ် တၢ်ပၢၢ်ဆၢသုးပာ်ဖှိၣ်ဒုးယၤဃုဂဲၤကရူၢ် ပှၤဘၣ်မူဘၣ်ဒါတဂၤစံးဝဲအသိးန့ၣ်လီၤ. အဝဲန့ၣ်ရှဲနီၤ ပှၤကွဲးလံာ်လၢခါရှဲ နမ့ၢ်ဖးလၢ ကညီကွဲးလၢလိာ်သန့ ခဲစ့ဒီးကွဲးဝဲဒၣ်တရှဲဘၣ်မ့ၢ်နီၤ, တဲညီလိၤလိၤလီၤဝဲန့ၣ်. ဒီးတၢ်ဂ့ၢ်န့ၣ်ဒ်အံၤမ့ၢ်နီၤ ဆၢကတီၢ်ဖဲလါအ့ဖြ့ၣ် 22 သီ 2026 နံၣ်နံၤန့ၣ် ဒီးဂီၤခီဆၢကတီၢ်န့ၣ် KNU စုတီၤဖီလာ် KNLA သုးက့နီၣ်ဂံၢ်ခံ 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 စုတီၤဖီလာ်သုးရ့ၣ်ပာ်ဖှိၣ်ဒီး KNDO သုးရ့ၣ်လွံၢ် သုးဒ့သၢ ပၣ်ဃုာ်စ့ၢ်ကီးဝဲဒၣ်ဒီး KNLA သိၣ်ဒူစိသုးဒ့တၢ ဒီးကရံၣ်နံၣ် KNDF သုးရ့ၣ် 29 သုးပာ်ဖှိၣ်သ့ၣ်တဖၣ်အံၤ တဲဝဲဒၣ် ဒီးသံတောင်ကြီး အထူးဒေသ သံတောင်ကြီး အထူးဒေသ PDF တဖၣ်ပာ်ဖှိၣ်ဃုာ်အသးဒီး ထီၣ်ခးဝဲဒၣ် နေပြည်တော် ကိးဒၣ်လဲၤဝ့ကီၢ်ဆၣ်အပူၤ အောင်ချမ်းသာ သဝီသီပူၤ မီၤစိရိၤသုးဖဲအိၣ်ဆီလီၤအသးဖဲ သီခါဖၠၣ်ကရၢၢ်ပူၤလၢအမ့ၢ်ဝဲ သုးမီၤစိရိၤခီၣ်ချ့သုးရ့ၣ် 411 စုတီၤဖီလာ်အပှၤန့ၣ်လီၤ. တၢ်စးထီၣ်ခးဝဲဒၣ်န့ၣ် ကမ့ၢ်ဝဲဒၣ် ကဘၣ်ဝဲဒၣ်ဖဲဂီၤခီ 5 နၣ်ရံၣ် တ တၢ်ဒုးဒုးယံာ်ဒၣ်ထဲ 15 မံးနံးဝံၤဒီး မီၤစိရိၤသုးသ့ၣ်တဖၣ်န့ၣ် ပာ်တ့ၢ်ကွံာ်အသုးကလၢၤဒီးဃ့ၢ်ဖျိးကွံာ်ဝဲဒၣ်န့ၣ်လီၤ. ဒီးဖဲတၢ်ထီၣ်ဆဲးပျီကွံာ်သုးကလၢၤအဆၢကတီၢ်အခါန့ၣ် သုးမီၤစိရိၤအသုးန့ၣ် တဲဝဲဒၣ်မ့ၢ်နီၤ အသံကၠိၣ်န့ၣ် အိၣ်တ့ၢ်ဝဲ 10 ကၠိၣ်အကျါန့ၣ် ပၣ်ဃုာ်ဝဲဒၣ်ဒီး ဗိုလ်မှူးထိထိ ကိးဝဲဒၣ်လၢ ဗိုလ်မှူးထိထိလင်း မ့ၢ်နီၤ သံတီၢ်ဝဲဒၣ်လီၤ တဲဝဲဒၣ်, ဒီးတၢ်မၤန့ၢ်ဃုာ်ဝဲဒီးစုကဝဲၤသ့ၣ်တဖၣ် ကျိလွံၢ်ခိၣ်န့ၣ်လီၤ. ဒီးသုးမီၤစိရိၤန့ၣ် မ့မ့ၢ်အသုးခိၣ်လၢကိးဝဲဒၣ်လၢ ဗိုလ်မှူးသါညိနီၤ ဗိုလ်မှူးသါညိတခီဒ်န့ၣ် ဃ့ၢ်ပူၤဖျဲးကွံာ်အသးဒီးအပှၤတနီၤဝံၤ က့ၤပာ်ဖှိၣ်က့ၤအသးဒီး မီၤစိရိၤသုးဖဲအိၣ်ဝဲဒၣ်ဖဲ အဝဲဒၣ် ကိးဝဲဒၣ်လၢ အီၣ်ဆါသးသဝီသီအဃၢၤတစဲး ကိးဝဲဒၣ်လၢအမံၤမ့ၢ်ဝဲဒၣ်လၢ Mix Myanmar, Mix Myanmar Limited ဘံလၣ်မ့ၣ် company အပူၤဖဲန့ၣ် က့ၤအိၣ်ဝဲဒၣ်ဖဲန့ၣ်န့ၣ်လီၤ. မီၤစိရိၤသုးကလၢၤဝဲအံၤ သုးဂံၢ်ဘါကအိၣ်ဝဲဒၣ်ခဲလၢာ်န့ၣ် ခံတီၤလၢာ်န့ၣ် တၢ်တယာ်လၢကအိၣ်ဝဲလၢ 60 ဂၤဃၣ်ဃၣ်ညါ, ဖဲတၢ်ထီၣ်ခးဝဲဒၣ် အီၣ်ဆါသး သီခါဖၠၣ်ကရၢၢ်ပူၤသုးကလၢၤဟီဒ်န့ၣ် အသုးနီၣ်ဂံၢ်ဖဲန့ၣ် ကအိၣ်ဝဲဒၣ်အဂၤ ကအိၣ်ဝဲဒၣ် 30 ဂၤဃၣ်ဃၣ်ဒီး ပှၤတီခိၣ်ရိၣ်မဲတၢ်ဟံးမူဒါ point လၢသုးကလၢၤပူၤန့ၣ် မ့ၢ်ဝဲဒၣ်သုးတၢတဂၤန့ၣ် ထိထိ ကိးဝဲဒၣ်လၢထိထိအ့နီၤ အမံၤလၢ ထိထိလ့နီၤ အမံၤလၢထိထိလ့, ဒီးခံဂၤတဂၤန့ၣ် အမံၤမ့ၢ်လၢသါညိနီၤ မ့မ့ၢ်လၢထိထိလ့န့ၣ်ဟီဒ်န့ၣ် သံတီၢ်ဝဲဒၣ်လၢတၢ်ပူၤဖဲန့ၣ် လၢစ့ၣ်နီၤန့ၣ် ပှၤအိၣ်စ့ၢ်ကီးဒီးတၢ်ဂီၤတၢ်အုၣ်ကီၤသးန့ၣ်လီၤ. တၢ်ဂီၤတယံၤတပၤန့ၣ် ဒီပုၢ်ဒီဝဲၢ်တဘူၣ်နီၤ အဝဲဆ့ၣ်နီၤသုကထံၣ်လီၤ. သုမ့ၢ်ကွၢ်တၢ်ကစီၣ်ပူၤသ့ၣ်တဖၣ်မ့ၢ်နီၤ လၢခ့သ့ၣ်ပူၤန့ၣ်သုတဲ မ့ၢ်ခ့သ့ၣ်န့ၣ် ပာ်ဘၢမဲာ်သၣ်နီတစဲးဘၣ်နီၤ ဖျ့ဖျါလီၤပာ်ဝဲဒၣ်ဖဲန့ၣ် အတၢ်သံလၢဆ့ၣ်နီၤ အါထီၣ်ကဝံၤညါန့ၣ်မ့ၢ်နီၤ သံတီၢ်ဝဲဒၣ်ဖဲန့ၣ်န့ၣ်လီၤ. တဲဝဲဒၣ် မ့မ့ၢ်လၢသါညိအီၤဒ်န့ၣ် စံၣ်ပူၤမ့ၢ်နီၤ ဒီးအပှၤဂၤသ့ၣ်တဖၣ်န့ၣ်လီၤ. တဲဝဲဒၣ် ဒီးသုးကလၢၤအံၤ မ့ၢ်စ့ၢ်ကီးဝဲဒၣ်သုးမီၤစိရိၤ သုးဝဲၤလီၢ်ခိၣ်သ့ၣ်န့ၣ်ဘံဒီး ကးက့သုးကလၢၤန့ၣ် ပတဲသ့လီၤ. ဆီလီၤဝဲတီတီဖဲ န့ၣ်ဘံဒီးဟီၣ်ကဝီၤဒီး ကီၢ်သူလ့ၤတၢ်ပၢဟီၣ်ကဝီၤန့ၣ်လီၤ. ခီပညီမ့ၢ်ဝဲ KNU တီအူကီၢ်ရ့ၣ် ဒီၣ်ဖးခိၣ်ကီၢ်ဆၣ်ကလံၤစိးတကပၤဒီး မ့ၢ်ဝဲသုးကလၢၤတဖျၢၣ်လၢအရ့ဒိၣ်ဝဲလၢသုးမီၤစိရိၤ ဆီလီၤဝဲဒၣ်တၢ်ဘံၣ်တၢ်ဘၢလၢအလီၢ်ခၢၣ်သးအဂီၢ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ဘၣ်ဃးဝဲဒၣ်လၢ KNU KNLA သုးက့နီၣ်ဂံၢ်ခံ သံတောင်ကလံၤစိး သုးမီၤစိရိၤသုးကျိၤ အဟဲထီၣ်ဟူးဂဲၤအါထီၣ်ကဒီးဒီး တၢ်ဘၣ်သဂၢၢ်တၢ်ဒုးစဲးကဲထီၣ်ဒံးဝဲတုၤလၢခဲအံၤ အဖၢမုၢ်အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. ဒီပုၢ်ဒီဝဲၢ်အဝဲန့ၣ်ဟီဒီး မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢ ကဲထီၣ်တ့ၢ်အသးဖဲလါအ့ဖြ့ၣ် 22 သီ 2026 နံၣ်အနံၤ လၢပသ့ၣ်ညါဝဲလၢ KNU တီအူကီၢ်ရ့ၣ်ဒီၣ်ဖးခိၣ်ကီၢ်ဆၣ် သံတောင်ကလံၤစိးတကပၤ လၢသုးမီၤစိရိၤသုးဝဲၤလီၢ်ခိၣ်သ့ၣ်န့ၣ်ဘံဒီးကညီကီၢ်အဆၢ ဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဂၢၤသးကရၢဒီး သိၣ်မှံၤသုး ကရံၣ်နံၤ သုးပာ်ဖှိၣ်သ့ၣ်တဖၣ်ထီၣ်ခးဝဲဒၣ်တၢ်လီၢ်န့ၣ်လီၤ. ပၣ်ဃုာ်ဒီး PDF မ့ၢ်နီၤ တဲဒ်န့ၣ် ပကလဲၤကဒီးလၢတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး တဲဝဲဒၣ် KNLA သုးဖိလၢအဟဲက့ၤလၢတၢ်မဲာ်ညါတဖၣ် ဘၣ်တၢ်တူၢ်လိာ်မၤလၤကပီၤလၢလီၢ်ကဝီၤကညီဖိတဖၣ် တဲဝဲဒ်န့ၣ် ဖဲတၢ်ဂ့ၢ်တၢ်ကျိၤဒုးကွဲးလီၤဝဲဒၣ်ဖဲလါအ့ဖြ့ၣ် 23 သီ လၢ KNU လီၢ်ခၢၣ်သး 2026 နံၣ်အနံၤမ့ၢ်နီၤ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ လၢအမ့ၢ်ဝဲသုးက့နီၣ်ဂံၢ်နွံ ဖးအၣ်ကီၢ်ရ့ၣ်အပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးဖိလၢအဟံးန့ၢ်ဝဲမူဒါလၢ တၢ်ဂၢၤဃာ်ဟီၣ်ကဝီၤဒီးတၢ်ဒီသဒၢ မူဒါတဖၣ်ဝံၤ အလီၢ်ခံသုးဖိလၢအဟဲက့ၤတဖၣ်အံၤ လီၢ်ကဝီၤကညီကမျၢၢ်ဖိတဖၣ်တီခိၣ်ရိၣ်မဲဝဲဒီး ဖဲ 2026 နံၣ်အနံၤ လါအ့ဖြ့ၣ် 23 သီနံၤန့ၣ် တူၢ်လိာ်မၤလၤကပီၤဝဲသုးဖိတဖၣ်န့ၣ်လီၤ. သုးက့နွံ KNLA သုးဖိလၢအဟဲက့ၤလၢတၢ်မဲာ်ညါတဖၣ်အံၤ လီၢ်ကဝီၤကညီကမျၢၢ်ဖိတဖၣ်ခိးသဂၢၢ်ဃီၤအီၤလၢ ကျဲခီခံကပၤဒီး ဟ့ၣ်မၤလၤကပီၤအီၤလၢ တၢ်အီၣ်တၢ်အီတဖၣ် ဖီတဖၣ်ဒီး မ့ၢ်ဝဲဒၣ် တၢ်ပာ်ဖျါထီၣ်ဝဲဒၣ်ကညီကမျၢၢ်ဖိတဖၣ်အတၢ်အဲၣ်တၢ်သးအိၣ်ဆူ သုးဖိလၢအဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်တဖၣ်န့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နွံ ပှၤဘၣ်မူဘၣ်ဒါ ခိၣ်နၢ်တဖၣ်အဆိကတၢၢ် ကတိၤစံးဘျုးစံးဖှိၣ်ဝဲဒၣ်လီၢ်ကဝီၤကညီကမျၢၢ်တဖၣ်လၢတၢ်တီခိၣ်ရိၣ်မဲ ဝဲဒၣ်တၢ်ရဲၣ်တၢ်ကျဲၤအံၤန့ၣ်ဝံၤအလီၢ်ခံ ကတိၤစံးဘျုးဟ့ၣ်ဂံၢ်ဟ့ၣ်ဘါဝဲဒၣ်သုးဖိသ့ၣ်တဖၣ်စ့ၢ်ကီးန့ၣ်လီၤ. အခီပညီန့ၣ် သုးလၢအဝဲဟူးဂဲၤ လၢတၢ်မဲာ်ညါ ဖဲ သုးက့တဘ့ၣ်ဟီၣ်ကဝီၤပူၤမ့ၢ်နီၤ ဃုဂဲၤဝံၤဒီးဟဲက့ၤအိၣ်ဘှံးအိၣ်သါလၢတၢ်လီၢ်ခံအဆၢကတီၢ် ခီပညီဒီးလဲၤတဒူၣ်ဟဲက့ၤတဒူၣ်ဒ်န့ၣ်မ့ၢ်နီၤ လၢဟဲက့ၤအိၣ်ဘှံးတဖၣ်ဒီး ဟံးမူဒါလၢလီၤဘၣ်မူဒါတံာ်တာ်ဝဲဒၣ်လၢအလါသ့ၣ်တဖၣ်ဒီးဟဲက့ၤဒီးဟီၣ်ကဝီၤကမျၢၢ်သ့ၣ်တဖၣ်ဒီးတူၢ်လိာ်မၤလၤကပီၤဝဲသ့ၣ်ဒ်န့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်ဒ်န့ၣ်မ့ၢ်နီၤ အဝဲသုးက့နွံတၢ်အိၣ်သးမ့ၢ်နီၤ ဒီးအဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါထီၣ်စ့ၢ်ကီးတၢ်အဲၣ်တၢ်ကွံမ့ၢ်နီၤ လၢသုးကမျၢၢ်ဒီး အဝဲဒၣ်သုးမုၢ်သံၣ်ဘိအဘၢၣ်စၢၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်ခံဂၤတခါလၢတဲပၠးဒီပုၢ်ဒီဝဲၢ်မ့ၢ်နီၤ ဒီးမ့မ့ၢ်တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤသ့ၣ်တဖၣ်လၢကတဲပၠးဒီပုၢ်ဒီဝဲၢ်အီၤဒ်န့ၣ် ဘၣ်ထွဲဘၣ်ဃးတၢ်ဂ့ၢ်အဂၤအီၤဒ်န့ၣ် ယတကွဲးလၢအဂ့ၢ်ဘၣ် အိၣ်ဒၣ်လၢယကတဲဖျါန့ၢ်ဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ. ခဲအံၤဒ်ပသ့ၣ်ညါလၢကီၢ်အမဲရကၤတကပၤ အဝဲသ့ၣ်ပတံထီၣ်ဝဲတၢ်ဂ့ၢ်တခါနီၤ ဃ့ထီၣ်ဝဲဒၣ်ဘၣ်ဃးဝဲဒၣ်လၢ ကီၢ်သူလ့ၤဒီးကီၢ်ကၠီၣ်တဲၣ်အကီၢ်ဆၢ ခီပညီဖဲ DKBA အကျိုးပြုတၢ်ပၢဟီၣ်ကဝီၤကၠီခဲး တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ဘၣ်ဃးဝဲလၢ DKBA သ့ၣ်တဖၣ်အမၤဝဲဒၣ် ကြားဖြတ် တူၢ်လိာ်ဝဲဟီၣ်ကဝီၤသ့ၣ်တဖၣ်န့ၣ် ဘၣ်ဃးတၢ်ဂ့ၢ်တၢ်ကျိၤလၢ ကြားဖြတ် သ့ၣ်တဖၣ်န့ၣ် ပှၤလၢမ့ၢ်သ့ၣ်ညါဝဲတၢ်ဂ့ၢ်တၢ်ကျိၤတဖၣ်နီၤ မ့ၢ်ပတံထီၣ်ဝဲတၢ်ဂ့ၢ်တၢ်ကျိၤအလၢအပှဲၤဆူ ကီၢ်အမဲရကၤအိၣ်တပၤန့ၣ် အမဲရကၤပှၤမူဘၣ်ဒါကဟ့ၣ်လၤကဟ့ၣ်ကပီၤဝဲသ့ၣ်လၢ က့ dollar တကကွဲၢ်မ့ၢ်နီၤ အဝဲန့ၣ်အမဲရကၤန့ၣ် အဝဲရၤလီၤဝဲတၢ်ဂ့ၢ်တခါန့ၣ် စ့ၢ်ကီးဒီးဟးထီၣ်လၢတၢ်ကစီၣ်ပူၤဒီဒူၣ်ဖဲန့ၣ်မ့ၢ်နီၤ. ဒီးတၢ်ဂ့ၢ်ဝဲန့ၣ်ဒီးကစဲးလဲၤအသးဒ်လဲၣ် ကစဲးတွံၢ်အသးဒ်လဲၣ်အီၤဒ်န့ၣ် ပကဘၣ်ခိးကွၢ်ဒံးအတၢ်အိၣ်သးသ့ၣ်တဖၣ်ဒံးမ့ၢ်နီၤ. ဘၣ်ဃးဝဲဒၣ်လၢကီၢ်ဆၢတၢ်အိၣ်သးသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်အီၤဒ်န့ၣ် ယဆိကမိၣ်န့ၣ် အမဲရကၤန့ၣ် ခိၣ်နူာ်စံၣ်အံၤလီၤမ့ၢ်နီၤ. အဝဲသ့ၣ်အပှၤန့ၣ်အိၣ်လီၤမ့ၢ်နီၤ. အပှၤဒီးအိၣ်ဒီးကကွၢ်ဝဲဒၣ်ကဖၣ်ဝဲဒၣ်တၢ်အိၣ်သးမ့ၢ်နီၤ. ခီပညီကကွၢ်ဝဲဒၣ်တၢ်အိၣ်သး တၢ်အိၣ်သးသ့ၣ်တဖၣ်န့ၣ်နီၤ ကလဲၤသးဒ်လဲၣ် ကမၤသးဒ်လဲၣ် ဒီးတၢ်လီၤတံၢ်လီၤဆဲးကအိၣ်ထဲလဲၣ်တအိၣ်ထဲလဲၣ်မ့ၢ်နီၤ. ဒီးကဃိထံအါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢ ကြားဖြတ် တဖၣ်အတၢ်ဟူးတၢ်ဂဲၤန့ၣ်မ့ၢ်နီၤ. ဒီးပထံၣ်စ့ၢ်ကီးဝဲဒၣ်လၢ ဘၣ်ဃးလၢ ကြားဖြတ် လၢအဟူးဂဲၤဝဲဒၣ်ဖဲ DKB ဟီၣ်ကဝီၤန့ၣ် တရူးခံဂၤစ့ၢ်ကီး ဘၣ်တၢ်ပာ်ဖျါထီၣ်ဃုာ်ဒီးအဂီၤ တၢ်ခံဂၤန့ၣ် ပှၤမ့ၢ်မၤန့ၢ်စ့ၢ်ကီးန့ၣ် ပှၤကဒိးန့ၢ်ဘၣ်စ့ၢ်ကီးစူးလီၤဆီအိၣ်စ့ၢ်ကီးမ့ၢ်နီၤ. အတၢ်ဂ့ၢ်တၢ်ကျိၤဖျါထီၣ်ဝဲဒၣ်ဒ်န့ၣ်အိၣ်စ့ၢ်ကီးလီၤ. အဃိဒၣ်တၢ်ဂ့ၢ်တဖၣ်အီၤဒ်န့ၣ် အဝဲပကတဲကျၢၢ်တံၢ်အီၤတဲတသ့ဒံးဘၣ် လဲၤသးလၢအဖၢမုၢ်ဒံးအဃိန့ၣ် ပကွၢ်ဝဲတၢ်အိၣ်သးမ့ၢ်လဲၤသးလၢအဂ့ၢ်အဂီၢ် မ့ၢ်ရၤလီၤကဒီးသးဒီး ပကစဲးပာ်ဖျါဒီပုၢ်ဒီဝဲၢ်န့ၣ်လီၤ. တဂီၤညါအံၤဒုးတဲပၠးဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုးမ့ၢ်ဒၣ်ပှဲၤပှဲၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ် အဂုၤအဂၤလီၤတိၢ်လီၤဆီမ့ၢ်အိၣ်မးဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုးဂီၤန့ၣ်ဟါနၤလၢခဲလၢာ်.